ဂီၤလီၤဂ့ၤ ဂီၤလီၤဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, တဂီၤညါယဟဲကူးဘုဝဲနီၤ. လဲၤခီဘၣ်လဲၤဖံးဃုာ်ကျီနီၣ်ဘၣ်ဂၤ ပှၤလဲၤဒီး ပှၤဝၤဒီးဝဲ ပအိၣ်တဂၤဘၣ်န့ၣ်, မၤဝံၤလၢအခဲန့ၣ်, အိၣ်က့ၤဘၣ်ကူးဘု, ယကလဲၤကူးဘုလဲၣ်, ယကလဲၤကူးစၢၤနၤဘုလဲၣ်, လဲၤကူးစၢၤယမါဘု, အဝဲဒၣ်လဲၤတၢ် အလဲၤဆိလၢမိၢ်လံ, ယဟဲဒၣ်ဘၣ်နၣ်ရံၣ်မဲာ်လီၤ ဒီပုၢ်ဝဲၢ်သ့ၣ်, တလံတပျၢ်ဘၣ်, လဲၤတုၤလၢဃုာ်န့ၣ် ကဘၣ်မ့ၢ် 7 နၣ်ရံၣ်မဲာ်လၢနၤဝဲန့ၣ်, ဘၣ်တၢ်သိၣ်တၢ်သီစံာ်ဖိနီၤ, လဲၤဆိဆိဒၣ်ပကၠီၤထံဘၣ်ကၠီၣ်နၤလၢနကူးဘု, ဘၣ်ကူးလၢပှၤသးမုၢ်ကဖီထီၣ်စံာ်ဖိ, ပှၤထံၣ်ညါပှၤကူးဘုပူၤပူၤလီၤ, ဒီပုၢ်ဝဲၢ်တမူတကိးသ့ၣ်, ယဲဒၣ်ယဟဲကၠီတကူးဟဲတဖျၢၣ်, ဘိၣ်ဒီးမ့ၤတဘိၣ်, မ့ၢ်ပှၤဃုကစၢ်ကဖီဂ့ၤပှၤမဒုလဲၤဒု, တဲတဘၣ်တဂၤ ခိးကနၣ်ဝဲဒၣ်, ကဘၣ်အူကွဲၤလီၤ ယထီၣ်ကစၢ်လံ. ပှၤဆိကမိၣ်လၢယကူးဘုကူးဟုတသ့ဘၣ်ဒီး, တၢ်ဘုမၤအီၣ်ဘၣ်ဘျဲလံ, မၤအီၣ်စံာ်ဒီးမၤအီၣ်ဘျဲလံ, မၤအီၣ်ဃုာ်ဒီးကူးဘၣ်ဘုဘျဲလံ, အူက့ၤလၢကွဲၤမၤသၣ်ဒီပုၢ်ဝဲၢ်နီၤ. ကွဲၤသီၣ်လီၤဒုး ပှၤအိၣ်လၢဃုာ်ဒုး ပှၤတဲတၢ်တကျိးဘၣ်ဂၤ ပၢၢ်ထီၣ်ခါအံၤလီၤမး, တဲတဲထီၣ်လၢလိၣ်ဘၣ်, မ့ၢ်ထီၣ်ကစၢၢ်တၢ်ဘှံးဒီး နီၢ်ကီၢ်ဟဲဒိးစဲးကဲးသ့အကျဲ, တၢ်မ့ၢ် ယမ့ၢ်ဟဲဒိးစဲးကဲးန့ၣ် ယအူဘၣ်ကွဲၤတကျၢၤသးဘၣ်လၢကျဲန့ၣ် တမုာ်ဘၣ်, ယပာ်တီလၢတၢ်ဖီလာ်စံာ်အအိၣ်, အဃိနီၤ လဲၤကွၢ်တကိး တုၤလံနီၤ ဒီပုၢ်ဝဲၢ်သ့ၣ်, တၢ်တပာ်ယဘုသံးကၠးကဲး, ကၠးနာ်က့ဆးဆံးဒ့ၣ်ဒီး ကမီၣ်တကိးသ့ၣ်နကွၢ်, ဘုသၣ်ဂ့ၤမးနီၤ, နီၣ်ပျီဘုသၣ်ဂ့ၤ, လၢဘၣ်န့ၣ်တီတီခဲလၢာ်လဲၣ်, ဘုန့ၣ်မၤအီၣ်မ့ၢ်နီၣ်မ့ၢ်ပျီယဲမ့ၢ် သၣ်မ့ၢ်ဂ့ၤယဲ အိၣ်ခ့လဲၣ်, ပရၢပှၤခုနၤ, ပှၤခုဖိပှၤကျီနီၣ်, ပှၤကျီနီၣ်ဆူၣ်, ပှၤဘူးဘူး, လၢဘၣ်တဖၣ်န့ၣ် ဘၢခိၣ်ဘၢနၢ်, ဒီးတဃံးယဲၢ်ဘၣ် ဘိကဲးစုဒုယလီၤ. အဝဲပှၤတဲဝဲ တမ့ၢ်လၢပှၤတဲဝဲ ကၠီကၢၣ်ကၠီယီၤတခွဲဘိ, ဘုသၣ်ဂီၤလၢတီမုၢ်လိၤတမ့ၢ်ဘၣ်. အဝဲတီမုၢ်တဘိတထံၣ်ဘၣ်. အိၣ်ပဝဲနီၢ်ဖိပြံပူၤစဲးပူၤစဲးလၢ တၢ်ဖီလာ်န့ၣ် တနီၤဘၣ်, တနီၤဘုဘၣ် တအီၣ်ဘုဘၣ် ဘုဒၢးန့ၣ်လၢ ကျီဝဲက့ၤခးဝဲဒီးကသံၣ်က့ၤဘၣ်. ပှၤတဆၢမးကူးဘုလၢလီၤ, ဘၣ်ပာ်ခွါ, မ့ၢ်လဲၤကွၢ်ကၠူၣ်လံ. အိၣ်တ့ၢ်ဂ့ၤကဘၣ်ဆှုအီၣ်မ့ၤတိၢ်ပံလီၤ. ကွၢ်ကူးဘုပှဲၤလဲၣ် ကွၢ်ထံၣ်နီၤ, တၢ ခံ သၢ လွံၢ် ယဲၢ် အိၣ်ယဲၢ်ဂၤညါဒီး, အိၣ်အိၣ်, ခီလီၤ အဲဒုးကွၢ်ဂုာ်ကမီၣ်တကိးလၢပှၤကူးဘုထံၣ်နီၤ, အိၣ်ဒံမုၢ်တဖၣ်အံၤဒုးသၣ်ထီၣ်က့ၤခါအံၤလီၤ. ယဲယဟဲဝံၤလၢယဘၣ်အိၣ်ဘှံးတကၠိဖိမး ယကဘၣ်ကူး, အဃိန့ၣ်ယကဘၣ်အူကွဲၤတၢ်ဝံၤ, တၢ်အံၤ ဝံၤအ့ၣ်တမ့ၢ်အီၤယဒိၣ်, အိၣ်ဒၢဒၢယၤ, ဘၣ်ကဲကၤ, ဟါ ဘၣ်မ့ၢ်ဝဲဒီး အိၣ်မးတနီၤ, ပရၢစုဖံးဂ့ၤကမုၢ်, ယမါဒ်သိးလၢယသိၣ်လိန့ၣ် ဘံဘုကၢ်နါဒီး, ဒီးလီၤဝဲ လွံၢ်ဖံး လွံၢ်ဖံး, တကံဒံဖိ, ကရံၣ်ဒံဖိ, ဝဲပှၤဒိတၢ်အီၤမူတဲယၤန့ၣ်တဂ့ၤ နီၢ်ဘူၣ်ဘၣ်. ပှၤတၢ်ကူးမုၢ် ဘၣ်သံးဘၣ်ခးမဲာ်မဲာ်အီၤ, မူသီဒီး, ကၠီမူသီဆိကမိၣ်ဟဲကူးဘုဖံးတမ့ၢ်အီၤ, တၢ်အိၣ်ဖှိၣ်သးပှၢ်မုၢ်မး, မ့ၢ်ဘံဘုသ့ယၤယကကွၢ်ထံၣ်ဧါ, အစုဖံးမၤသးဒ်လဲၣ်, အဒီးဝံၤဝါဝဲယၤယၤဖးကဲထီၣ်က့မနၤ တၢ်အိၣ်ဖှိၣ်သးပှၢ်မုၢ်တီၤဖျါဒံးအီၤ ဟဲကူးဒီးတၢ်အီၤ, ဟဲကူးဒီးတၢ်, မ့ၢ်လၢ အဝဲသရၣ်ဆွဲန့ၣ်တဲတဂ့ၤ အဝဲကိညါမ့ၢ် အဒီဃီၤဝဲလၢမ့ၢ်တလဲၤနၤ လဲၤဝဲတခိၣ်တခိၣ်န့ၣ် သွးလၢဘၣ်န့ၣ်, ကူးဘၣ်ဘုလၢညါခါနီၤဘၣ်ဒံး, လဲၤဝဲတခိၣ်တခိၣ်လီၤ, ကနၣ်နပီၢ်ခံမ့ၢ်ချုးအမၤအါထီၣ်က့ၤဝဲခံခိၣ်သၢခိၣ် တၢ်တခိၣ်န့ၣ်ဂ့ၤခါဒီးန့ၣ်, ဂ့ၤခါ ဂ့ၤခါ, ယကဟဲကူးန့ၢ်ဝဲ video နီတချံၣ်ဖိယမ့ၢ်ယဆိကမိၣ်ကန့ၣ်, ဟဲခဲမုၢ်ဆ့ၣ်န့ၣ် ကိးဘၣ်သရၣ်, ခဲမုၢ်ဆ့ၣ်ပှၤဟဲအါ, ဟဲကူးတၢ်နံၤညါလီၤ ခဲမုၢ်ဆ့ၣ်ဃီဒီးတချုးလၢၤဘၣ်, ယက့ၤဆိလၢဒဲဒ်မူကီၢ်သဲး ယကက့ၤပာ်ဝံထၢၣ်မီၢ်, ပဒီးပကူးဘုချ့ ဘုချ့န့ၣ် ပမၤလၢပှၤလီၢ်ခံန့ၣ်မးန့ၣ်, ကနၤခဲလၢာ်လီၤ, မၤတဂ့ၤ, တၢ်တဒူၣ်ယထံၣ်မ့ၢ်ဝံၤအ့ၣ်, ဆီမးတဝံၤတဝံၤဃီ ဒ်မုၢ်တပၢ်အံၤဒုး အသၣ်မ့ၢ်အိၣ်ဒုး, ပအီၣ်လၢမဟါကီလံ, မ့ၢ်သၣ်အိၣ်နၤစူၤမး ဖျၢၣ်ဆံကီးလီၤ, ဒ်ကွဲးနီၤ, ဒ်ကွဲးနီၤ ဒ်ကွဲးနီၤ, တၢ်ဒိၣ်ဒုးကအိၣ်အသး အီၣ်ခဲမုၢ်ဆါမး, တၢ်သၣ်ထီၣ်က့ၤခါအံၤလီၤ ဒ်တပၢ် ဟ့နီၤ, က့ၤလီၤပာ်ဝံၤ ထၢၣ်ဖိမီၤဖိလၢဒဲဒံး, ပှၤကူးလဲၤကိးနၤန့ၣ် တၢ်ဖိသရၣ်ကူးဝဲဝံၤလံလၢန့ၣ်ဃီန့ၣ်, အဝဲ ဒၣ်ဝံၤပၢ်, ဒၣ်ဝံၤပၢ်ဒၣ်ဝံၤမီၢ်ကူးလံ, ကဲကဲကဲတုၤလံနီၤ, ထံၣ်ညါယကစးထီၣ်ကူးဘုက့လီၤ, နီၢ်ပှၤကူးဘုလၢ အဝဲဒၣ်လၢတၢ်ပၢၤခိၣ်လၢလၢ် ပှၤမၤအီၣ်ထံမၤအီၣ်နၤဒူၣ်န့ၣ် ပှၤမၤလၢပှၤကိးလၢဘုလၢ, ဘုတလၢတလၢန့ၣ် ပှၤဃ့ကဒိၣ်ဝဲဖးဒိၣ် ပှၤကူးလၢ်ဝဲလီၤ ပှၤဃ့ကဒိၣ်ထီၣ်ဝဲ ပှၤက့ၤပိာ်ဝဲ ပှၤတ့ၢ်ထီၣ်ဝဲနီၣ်တံၢ်မး, ထံၣ်ဘၣ်ခဲလၢာ်လီၤ. ဘၣ်ဆၣ်ကစၢၢ်ခိၣ်အံၤစးထီၣ်ဖဲ မဲၢ်လးမူခံတီၤပျၢ်ဒ့န့ၣ် ပှၤကူးဘုပှၤဘံဘူလဲၤလဲၣ်ဧါ, ဒီပုၢ်ဝဲၢ်နီၤ ကမၤပျးဒီပုၢ်ဝဲၢ်နီၤ, တဒိးခံဒိး တဒိးန့ၣ်စံးဒၣ်န့ၣ် အိၣ်ဝဲဒၣ် လွံၢ်ခိၣ်မးအံၤ, ဘၣ်ဒိးလီၤ လီၢ်ခိၣ်ဆၢယဲ, အိၣ်ဝဲဒၣ်လွံၢ်ခိၣ်, ပှၤမၤယဲလၢခံလၢပျၢၤ, ပှၤမၤယဲ ယဲယကူးအိၣ်တနံၣ်က့ၤကူးဘုစံၣ်ဒီး, ယမၤလၢစဲး မၤလၢစဲးဘျီ ယကူးလၢ်ဘျီ ဃ့ကဒါက့ၤတမုာ်လၢၤတၢ်, တၢ်လီၢ်တခီခီခီ ပှၤမၤတဒ်သိး, အအံၤပှၤဂ့ၤနာ်က့လၢစဲးသ့ၣ်, ပှၤကူးဘံဝဲလီၤ, ကူးဘံဝဲလီၤ ကကူးပျးဒီပုၢ်ဝဲၢ်လံ. အဝဲန့ၣ်တဖံးမးနီၤ, န့ၣ်တဖံးလံ, န့ၣ်တဖံးလံဘျီဒီး ပဖှီဝဲကဘုးလံ, ပှၤကူးဘုတနီၤနီၤဟဲထီၣ်လၢ ကီၢ်လါတပၤကူးအဘံဘူတသ့ဘၣ်အိၣ်, မၤလိမၤလိဝဲဒ်သိး ယနီၢ်မုၣ်ကီၢ်တဂၤန့ၣ် ဘံလိဝဲဒၣ်သ့, ဖှီဝဲကဘုး, အိၣ်က့ၤန့ၣ် အဒိဃ့ကဲကုဒုယဲမး, ဒ်န့ၣ်ကဘုးယဲအံၤ မၤလီၤကွံာ်, နရူတံၢ်ယဲ ကြဲးကလါန့ၣ်ကွၢ်, ဒိၣ်တၢ်ဂ့ၤတဂ့ၤန့ၣ်ကွၢ်, နပီၢ်နတၢ်ကွံာ်နာ်က့သ့ၣ်ဒီပုၢ်ဝဲၢ်နီၤ, အဝဲဒၣ်တလီၤဃဲၣ်ဘၣ်, တဒိး, တဖံး, တဒိးဟီဒုးတဘၣ်ဘၣ်, လၢန့ၣ်တဒိး သၢခိၣ်တဖံး, သၢခိၣ်တဖံးမးနီၤ, သၢခိၣ်တဖံး. တုၤလၢပကူးတပှၢ်တၢၢ်ဘျီဒီး ပကူးဖျ့ကလီၤတၢ်မ့ၢ် စး, အဝဲဒၣ်ဒုးနဲၣ်ပျးဝဲဂိၤမီၣ်တကိးလၢ ထံချၢကီၢ်ချၢလၢပှၤကစၢၢ်ခိၣ်ဘံဘူ, အဘံဝဲဒ်လဲၣ်. ဆီၣ်တ့ယဲၢ် နဆီၣ်ဒီနံၤဝဲ, မ့ၢ်တကူးညီနုၢ်ဘၣ်နစုဘျုးယီၢ်အံၤ ပှၤဂ့ၤမးန့ၣ်, ဖံးဖံးတဲာ်တနဲၣ်, ဂ့ၤမး သၣ်ဃီဒုးဂ့ၤမးက့, ကၠီလီၤဘၣ်ဒိးကျၢၢ်လိာ်သးကဲ, ဘၣ်ဒိးကျၢၢ်လိာ်သး, ယနကၠီထီၣ်ညီမး. ယကလဲၤဟ့ၣ် ယဲၢ်ခိၣ်ဃုခိၣ်, ငီဃီလီၤ, ငီကိးသ့ၣ်. ယကမၤပျးဒီပုၢ်ဝဲၢ်လၢန့ၢ်ဝဲဒၣ် တဒိးမးမး တဒိးန့ၣ်အိၣ် 4 ဖံးညါ, 4 ဖံးမးဒီး ယကကူးက့ၤလၢယကစၢ်စပၤဒီး တတဲပကူးယဲမး, ဖံးတ့ၢ်ညါ, 3 ဖံးလံ, 3 ဖံး တဒိးခံဒိးန့ၣ် အဝဲ ကဲထီၣ်ဝဲသး န့ၢ်ဝဲဒၣ် ပတဲဒ်လဲၣ်နီၤ န့ၢ်ဝဲဒၣ် တဆၢယဲၢ်န့ၣ် မ့ၢ်မး, တၢ်လၢဘုန့ၣ် တၢ်ဃံတၢ်ပူၤလီၤ ပှၤသးပှၢ်တဲဝဲဒၣ် ထူက့ၤယွၤက့ၤလၢခံလၢပျၢၤန့ၣ် ပာ်လီၤတဲာ်န့ၢ်ပှၤကညီလၢဘု ကွၢ်, လၢနထိၣ်နဘှဲၣ်န့ၣ် တၢ်အီၣ်တၢ်လီၢ် ဒီဒူၣ်ဒီထၢ, ဝံၤဘျီဒီးလီၤဆံၣ်ဒီး နကူးန့ၣ်လီၤဆံၣ် နပီၢ်လီၤဆံၣ်, နက့ၤကၠီလီၤလီၤဆံၣ်, ဘၣ်ဆၣ်သနာ်က့ တၢ်သူတၢ်ပှီၤလၢထူဟ့ၣ်လီၤယွၤပာ်လီၤဝဲဒၣ်န့ၣ် ပှၤကညီန့ၣ် အီၣ်တလၢာ်ဒံးဘၣ် နအီၣ်ဘၣ်ဒံး ဆူညါတၢ်သၣ်ဝံၤလီၤဒိခါခါအံၤန့ၣ် မ့ၢ်ဟးက့ၤဘုဟးက့ၤက့ၤလံ, တၢ်ဆိၣ်ဂ့ၤအတုၤဒီးလံ, ထံဆးန့ၢ်တဒီးလံ ဂိၤမီၢ်တကိးသ့ၣ်, ဝဲယကဒုးန့ၢ်ဂိၤမီၢ်တကိးလၢယစုလီၢ်, လၢယဘံဘု, ဂ့ၤတထဲလဲၣ်, ချုးမိၢ်ကၠိပၢ်ယၤ ချုးမိၢ်ကၠိပၢ်ယၤ ကွၢ်ပၠးကွၢ်သ့ၣ်နီၤ ဒုးဒီးလၢစီၤဒံနိ ကူးဝဲဒီးဝဲ, တံဒံဖိလီၤအံၤ, 4 ဖံး 4 ဖံး နကၠီထီၣ်ဖုဘၣ်ခိၣ်နယီၤညီ, ခဲကီၢ်ယကလဲၤဃီ ယကကူတဂၤတပူၤလီၤ, ယမါဒၣ်တမူတကိးဒုးကူးဒၣ်ဝဲလၢလါ, နီၤ, ဒီးဒုးတထီၣ်တုၤလၢထးန့ၣ်, တဘူးမိၢ်သၣ်ကနၣ်လီၤ ဒီပုၢ်ဝဲၢ်သ့ၣ်, အီၣ်လၢအီၣ်ကၠီၤနီၤ, တၢ်မ့ၢ်တၢ်တီညါဃီဒီး မဟိန့ၢ်ဃီ ပတမၤအီၣ်သံမၤအီၣ်ဃုာ် ယမၤတမၤအီၣ်ယဲဘၣ်, ယတမၤအီၣ်စုလၢၤဘၣ် န့ၢ် 2 နံၣ်, အဃိသတးန့ၣ် တအီၣ်ဘၣ်ဘုဘၣ် ဘၣ်လဲၤပှ့ၤအီၣ်က့ၤပှၤဘုဘ့ၣ်, ဘၣ်ဆၣ်တနံၣ်ညါဒီး ယကပှ့ၤအီၣ်ဘုဒီး ယမါတအဲၣ်လၢဒၣ် ကူအီၣ်က့ၤသ့ယၤ, မ့ၢ်ကူအီၣ်ဒီးကူအီၣ်, ယဒိၣ်မုၢ်ပှၢ်ဒိၣ်ဖုပှၢ် ဒီးတၢ်ဖိသးပှၢ်မုၣ်ဒီး အတၢ်အဲၣ်တီမတၤက့ၤ အိၣ်ဘှံးအိၣ်သါလၢ, တၢ်ဖိသးပှၢ်မုၣ်ဂၤ အိၣ်လၢကယၤကီၢ်နီၤ, အိၣ်လၢကယၤကီၢ်န့ၣ် ဝဲဟဲန့ၢ်အတၢ်ဖုပှၢ်လၢတီၤပျၢ်ဒ့န့ၣ်, အတဲဒၣ်ဒီးမၤသးဒီး ကွၢ်နီၣ်ပှၤတီၤပျၢ်ဒ့စဲး, ဟဲအိၣ်ဝဲယံာ်ယံာ်တဲဒၣ်ဒီးအကလုၢ်ဒီးမၤသးလီၤဂာ်ထီၣ်ကယီကယီ, နီၤ ဒုးန့ၢ်ဒီပုၢ်ဒီဝဲၢ်လၢကူးဘု ကူးဟုနီၤ, တဒီး, ဖဲယကူးပျးဒီး ဖဲယကစၢ်ကကူးက့ၤလၢယတဒိတၢ်ဂီၤမူလၢၤဘၣ်မး, မၤယၤန့ၣ်ဒုးဝံၤထီၣ်ထီၣ်ဘၣ်နီၤ, မ့ၢ်ဝံၤဘျီဒီး တုၤလၢအီၣ်မ့ၤအီထံမး ကဒုးပျးဒီး ဒီပုၢ်ဒီဝဲၢ်လၢပအီၣ်မ့ၤဒီး မဒုးလဲၤမ့ၢ်အဝံၣ်ထ့လဲၤ ပအီၣ်မ့ၤလၢဃုာ်ကျၢ်ပူၤန့ၣ် အလီၤဆီဒီး ပအီၣ်မ့ၤလၢ အဝဲဟံၣ်န့ၣ် အလီၤဆီအိၣ်မး တၢ်လီၤဆီအိၣ်မတၤဒုးလဲၤ ပအီၣ်မ့ၤဒီးမတၤဒုးလဲၤန့ၣ်မး ပှဲၤဂၤလဲၤန့ၣ် တဲနံၤကီၢ်ကးဃီအီၣ်ခီခီ, မုာ်ကတၢၢ် ယထိၣ်လွံၢ်ဘုကိးပျုၢ်ပျုၢ်ကုကု, ပှၤပှၤပှၤ, ယဒ့ဖိစံးဖိ ဟးက့ၤမ့ၢ်ချ့ နအဲၣ်ဒိးကူးဘုန့ၣ်, နဟးက့ၤကူးချုးဒံး မ့ၢ်တကိး စးထီၣ်ဖဲတၢ်တလိၣ်အံၤနီၤ စးထီၣ်ဖဲတၢ်တလိၣ်အံၤ လဲၤဃီၤလၢန့ၣ် ထိၣ်ပူၤဝံၤလီၢ်အိၣ်နီၤ ဘၣ်ဟဲဒိးထိၣ်ပူၤဝံၤတနံၤ, ခဲမုၢ်ဆ့ၣ်တနံၤ ပှၤဟဲကူးဘုအါစဲးတဲဝဲ, မ့ၢ်မုာ်လၢယၤဒီး ယကဘျးပျံၤထိၣ်ပူၤဝံၤကူးထီၣ်န့ၢ်အလီၢ်တဘိဝံၤကလါ, ဖဲပှၤလ့ထီၣ်လ့လိၤပှၤကူးဘုသီၣ်နီၤ ဝဲက့ၤက့ၤက့ၤ ထိၣ်ပူၤဝံၤန့ၣ် ဝံၤက့ၤမး သိက့ၤမးနီၤ အိၣ်လၢဘုကျါပှၤဒူၣ်န့ၣ်, အဝဲယူၤကၠီလီၤသ့ၣ်ခံတကျၢၤဘၣ် ပှၤတဒူၣ်န့ၣ် အဝဲအခီၣ်နၢတကူဘၣ်နီၤ ကွၢ်ပျးထံၣ်နီၤ ယဒိးဝဲထံၣ်နီၤ ဒီပုၢ်ဝဲၢ် ယကူးလဲၤဃီၤဝဲဒၣ် ဃုခိၣ်ဃုခိၣ်ပြၢကလါလၢတုၤလၢဘၣ်ဘၣ်န့ၣ်နီၤ, အဝဲတၢတဒီး ကူးဆိၣ်ဝဲတၢတဒီး အထိၣ်ပူၤဝံၤလီၢ်အိၣ်ဂ့ၤမးန့ၣ်, ခဲမုၢ်ဆ့ၣ်တနံၤပှၤတဲလၢပှၤဟဲကူးဘုအါစဲးဖိ ဘၣ်ဒီးယဟဲဘၣ်ဟဲဘျးပျံၤထိၣ်ပူၤဝံၤသ့ၣ် ဖဲပှၤလီၢ်ဘုဆၢကတီၢ်န့ၣ် နဘျးလီၤပျံၤ ကူးလီၤနၢ်လီၢ်တခိၣ်တခိၣ်တခိၣ်န့ၣ် အဝဲဘၣ်လီၤ ခံဒီး ပှၤစုလီၢ်ဘၣ်ညါဒုးဃံးပနံၣ် လွံၢ် ယဲၢ် ဃု နွံ အိၣ်ဘူးလိာ်သးဂ့ၤမး, အိၣ်အသၣ်သၣ်ဂ့ၤမး, ဃိး အခါအါက့ၤ ခွံ 10 11 နီၤ 11 လၢန့ၣ် ဒိၣ်ခွဲး ဒိၣ်ခွဲးဘျ့ ကျီနီၣ်ပျီ ကျီနီၣ်ပျီမ့ၢ်န့ၣ် နကူးဘုမုၢ် တဲလၢပျီလံန့ၣ်ဝဲ သုးကိးမုၢ်တဒူၣ်အံၤ အဝဲထီၣ်ချ့မး အဝဲဘံဒံးဘု ချုးဘုဒိနဘၣ်ဘျးဝဲအီၤ ဒိၣ်ဆံးဒိၣ်ဆံး နၤဂ့ၤကိးညါနီၢ်ပှၤဂၤဃုာ်ဒံးပှၤ, အဝဲကျီတပျ့ၤဝဲနီၣ်ဒီးခးဝဲဒီးကသံၣ်ပိာ်ပိာ်ပိာ်, ကွၢ်ဂ့ၤမးလီၤ. ဝဲကအိၣ်ဘှံးကသူၣ်ကသီ, အိၣ်ဘှံးနၢ်လၢဒ်သၣ်နကွၢ်, ဟဲလၢဃုာ်ဒီးအီၣ်ဘၣ်ဒ်သၣ်နကွၢ်, ဒ်သၣ်ဒ်သၣ်, ဝံၣ်တပှၢ်လီၤဝဲ ဘီၣ်ပဲာ်လဲၤန့ၣ် နတိကျိလီၤ, ဆီညၣ်ဃးဆံၣ်, အဲၣ်ဒိးဃးဝဲအံသၣ်ကၠါစဲးဖိ အတၢ်ဘူၣ်ကထီၣ်လါ ဆၢကတီၢ်ဘၣ်လၢဒီပုၢ်ဝဲၢ်သ့ၣ်နီၤ အဝဲပအီၣ်မ့ၤအီထံ, အဲၣ်ဒိးဒီးနအီၣ်မ့ၤဒ်န့ၣ်ဘျီ ကၠီတဲ နဂံၢ်အိၣ်ဘါအိၣ်ဘၣ် နဘၣ်ကူးဘုဒၢနံၤညါ, ဆဲးလီၤသးတဂ့ၤ တၢ်လၢတကံခိၣ်န့ၣ် အိၣ်အါဂၤအါမး ယတဲနၤ ယမ့ၢ်ထဲနၤတဂၤဘၣ်. တၢ်အီၣ်ဒီးဝံၣ်တဘၢဘၢညါ နသူအီၣ်တကဲတကဲ, အဝဲယနီၢ်ကယၤဖီမိၢ်ပှၤကယၤနီၤ, န့ၣ် အကၠီကၠီလၢတီၤဖျါဒ့ဘျီဒီး အဝဲတဲပှၤကညီန့ၣ် ယတဲအီၤလၢ ကျဲးစၢးတဲမ့ၢ်လီၤကဲးဖိ, ဘၣ်ဖျၢၣ်ဖျၢၣ်ယဒၣ်သ့ဘၣ်နၤ ထီၣ်တဲအီၤလၢ တရီပူၤန့ၣ်, သနာ်က့ဒီးအဝဲ ဖးထံဆးလံ, အဝဲမ့ၢ်ကွၢ်လီၤဝဲ မ့ၢ်ကွၢ်လီၤဝဲမဲာ်ခံဂၤန့ၣ် မ့ၢ်အီၣ်ဝဲဘျဲယၤ ရၢ်ဆွဲအီၣ်မ့ၢ်အါနီၤ, သနာ်က့နဘုဂီၤဂီၤတခါဒီး ပှၤ တၢ်ခံတၢ်နဘၣ်ဆါန့ၣ်ယၤတဲ, ယတမူတကိး ဟဲက့ၤအဲၣ်ဒိးအီၣ်ဘုဂီၤခါအံၤလီၤ, တတဲဒီးကဂံၢ်န့ၢ်ဝဲ တကုးပိဘၣ် လိၣ်န့ၢ်ဒီးပိ တၢ်ညၣ်ဒီဒူၣ်ဒီး အဲၣ်ဒိးတၢ်မၤမလီၤ နအီၣ်မ့ၤဒ်န့ၣ်, တၢ်မၤဖဲန့ၣ်, တပာ် နအီၣ်မ့ၤကဘျီ နဂံၢ်အိၣ်ဝဲလဲၣ် သုဘၣ်ဖံးဘၣ်မၤဒံး, ယဲဒၣ်န့ၣ် ဒီပုၢ်ဝဲၢ်ဧၢ ယကအီၣ်က့ၤမ့ၤတဟါလီၤ လၢတၢ်လီၢ်ခံန့ၣ် နခိးကွၢ်ယၤဒ်, ယခိးလၢယကူယဒိၣ်ဒိၣ်တၢ်မၤတၢ်ဆူၣ်ဝဲ ဘၣ်ဒူၣ်ဝဲ, အကူးဘုဒီး ဆူၣ်ဝဲ, အမၤတၢ်ဆူၣ်ဝဲကိးမံၤန့ၣ် ယတတဲဘၣ်, တဲယၤန့ၣ် ပဒိတၢ်ဂီၤမူဝဲဖဲဒ်မ့ၢ်, ဒိၣ်ပဒိတၢ်ဂီၤမူန့ၣ် နတဲဒ်န့ၣ်ဘျီ ပတကိးဆိကမိၣ်ဘၣ်တၢ်မံၤမံၤ ဒီးမ့မ့ၢ်ကန့ၣ်လၢကန့ၣ်နီၤ, ဂိၤမီၣ်တကိးသ့ၣ်နၢ်ပၢၢ်က့ၤဝဲဒၣ်ပဟဲမၤတၢ်ဒီးတၢ်ကိၢ်တၢ်လ့ဒီးပတဲ, တၢ်ဒီးအဝဲ ကလီၤခုၣ်သး, ကလီၤခုၣ်သးလၢလၢအခွါကၠီ, ခွါကၠီခဲကီၢ်ယဲဒၣ် ယအီၣ်မ့ၤဝံၤယကဃိအီၣ်ယုၢ်မး, ယဒိၣ်ခွဲးခီဒီးကဘၣ်ကူးဘုဒီးသမူတကိး, ရၢ်ဆွဲ, အဝဲဒၣ်ယနီၢ်ကယၤဖီမိၢ်, ပကိးမးလၢသရၣ်မုၣ်ရိမ့ၤလီၤ, တၢ်မ့ၢ်ကိးယၤန့ၣ်ဘျီဒီး ပှၤသ့ၣ်ညါလၢာ်လီၤ, လၢကီၢ်ချၢမးပှၤသ့ၣ်ညါဒံး မ့ၢ်ကိးတၢ်တဖျၢၣ်န့ၣ် ယဆိကမိၣ်န့ၣ် အဝဲယဒိၣ်သရၣ်မုၣ်, သရၣ်မုၣ်, အဝဲဒၣ် ကီၢ်က့ဖီ, သရၣ်မုၣ်ကီၢ်က့ဖီ, သရၣ်မုၣ်ဝဲ နကဲသရၣ်မုၣ်ဖးယံာ်လံဒီး ပသ့ၣ်ညါယဲဒီးနၤတဂၤသ့ၣ်, အိၣ်ခ့နီၤ ပတဲအါလၢၤဘၣ်ခဲကီၢ်, အဝဲကတဲထီၣ်တၢ် အသီၣ်တလိၤဘၣ်ခဲကီၢ်ဒီး ယဒီပုၢ်ဒီဝဲၢ်က comment ယၤလၢတကြၢးတဘၣ်ဘၣ်ဝံသးစူၤလီၤ နာ်က့ခီဒီး တၢ်ကိၢ်တၢ်လ့ဒီး ပတဲလီၤခုၣ်သးယါန့ၣ် အဝဲသ့ၣ်တဲလီၤခုၣ်သးယဲလီၤ, ပမၤအီၣ်ဃုာ်ဖးလဲၢ်ဖးထီလီၤပှၤဒူၣ်, နီၣ်ပျီဒၢကလး, ဘၣ်ကယၤလီၤ ဂီၤမီၢ်တကိးသ့ၣ်ဝဲဒၣ် ယကအီၣ်မ့ၤလီၤ, ဝဲဒၣ် ယကူယဒိၣ် သ့ၣ်တဖၣ်အီၣ်မ့ၤဝံၤလံ ယအိၣ်က့ၤယၤလီၤ, အဝဲယအီၣ်လၢခံမးယဲဒၣ်, ယမ့ၤဘိၣ် တၢ်လၢယကအီၣ်န့ၣ်ဝဲဒၣ် သီခါသၣ်လွံၢ်ဖျၢၣ် ယကုဘဲနီၤ, မူကတိန့ၣ် ယတအီၣ်ယဒိၣ်တၢ်ဘၣ်တၢ် ယတိၢ်သံတိဝဲတၢ်ခါ ယကအီၣ်လၢာ်က့ၤတၢ်ခါ, ဝဲဒၣ် မူကသံသိ တကုဘဲဘၣ် ဒီးဝဲဒၣ် မထိးသၣ်, အဝဲဒွဲၣ်သိ ဒီပုၢ်ဝဲၢ်ဒွဲၣ်သိနီၤ ယကၢ်ဒိၣ်ဒွဲၣ်သိ, ဒွဲၣ်သိဒုးသိ ခါအိၣ်နီတစဲးဝံၣ်ပှၢ်လီၤ, တစဲးလီၤအံၤ, အဝဲကသူလၢ ယမါဖီဝဲဒီး လူသၣ်ဒီးဝဲတၢ်နၢမူနၢသါဒီး ထိးညၣ်နီၤ ထိးညၣ်ဘိၣ်ဆံၣ်ဒီဒူၣ်, ယကတဝံၤလီၤ, ပှၤဂၤပှၤအီၣ်ဝံၤလံ ပှၤကလဲၤကူးဘု ယဲဒၣ်န့ၣ် ယကအီၣ်က့ၤခါလီၤ. လၢဝဲဘျီ ဟဲကျီနီၣ် ဆိကမိၣ်သးမံနီၤဘုထံကလံၤ ဟဲဒ်တၢ်ဂဲၤဒိၣ်ဒိၣ်. ဝံၤဘၣ်ဒုးဆိက့နၤချုးဘၣ်. ဝဲဒၣ်နဒ့မုၢ်လၢ နတကူးဘုဒံးဘၣ် တၢ်ပာ်ပူၤလိၣ်န့ၣ် ဖဲအိၣ်ဒီးနီၣ်တၢၢ်အါအါန့ၣ် အသၣ်တအိၣ်ဧါ. ယဟဲထံၣ်လၢအပူၤကွံာ်န့ၣ်. ဝဲမိၢ်ဂ့ၢ်သံသိ, သိသံသိတကုဘဲဘၣ်ဒီးဝဲဒၣ် မုၢ်ထီၣ်သၣ်နီၤ. ခ့ဒီပုၢ်ဝဲၢ်နီၤ ခါအံၤဒီး စံၣ်လီၤကူးဒီးဘုပျၢ်လံ. ယဲဒၣ်ဃီဒီး ပှၤမၢယဃိယုၢ်ခိတဒုယုၢ်ဝီၤတဒု, ယကၣ်ဃ့ထီၣ်က့ၤနီၤ. ယကပာ်ဂ့ၤန့ၣ် ယဒ့ဖိ လံၣ်ဒုးအိၣ်ပှၤတဒုဒံးနာ်က့ၤဃီဒီး ယဆိကမိၣ်တအါဒံးဘၣ်. အဝဲတဲဝဲလၢအဲၣ်ဒိးအီၣ်ယုၢ် ဒီးတဘၣ်နီတမံၤဘၣ်. အဝဲဒၣ်ယုၢ်ဒုးပအီၣ်ဘျဲထီၣ်လံယနာ်က့ၤ အီၣ်တဘျဲဘၣ် ယုၢ်န့ၣ် အီၣ်ဝံထီဘိလီၤ. မ့မ့ၢ်ယုၢ်ဝံၣ်န့ၣ် မ့မ့ၢ်ယုၢ်ဃူးယုၢ်ဝါမဲန့ၣ် ယတမၤယုၢ်ဘၣ်. မ့မ့ၢ်ယုၢ်ဂီၤဒီးယုၢ်ခိန့ၣ် okay နီၤနီၤ. ဒီးစံးဘျုးဒီပုၢ်ဝဲၢ်ကိးဒံကိးဂၤနီၤ တနံၤညါဟဲကူးဘု တကၠိဖိယကစံၣ်လီၤကူးဒီးဘုဒီး ယဃိဝံၤဝဲယုၢ်ဒၣ်မ့ၢ်ယမါဒီး အတမူတကိးသ့ၣ်ဘၣ်စံၣ်လီၤကူးဘုလံ. ယဲဒၣ်ဒီး ယဃိဝံၤဝဲယုၢ်ဘျီဒီး တကၠိဖိယကစံၣ်လီၤကူးဘုစ့ၢ်ကီးနီၤ. တတီၤညါအံၤဒုးတဲလိၤလိၤနီၤ ဒီပုၢ်ဝဲၢ်နကထံၣ်ယၤလၢဃုာ်ကျါပူၤ လၢအီၣ်မ့ၤအီထံ ကူးဘုကူးဟု ဖီယုၢ်ဖီမတၤဒ်လဲၣ် ကွၢ်ကအိၣ်ဝဲန့ၣ်နီၤ. အဃိသတးန့ၣ် စံးဘျုးဒီပုၢ်ဝဲၢ်ဖးဒိၣ်ဖးလံတလၢာ်တကၠီဘၣ် လၢာ်ဃုာ်ဒီးယနီၢ်ယကၠီ ယဖိဒိၣ်ယကၢ်လံၤဒီးယခိၣ်ယနၢ်လၢကဝီၤ တၢ်ဘိမဲၢ်စီၤပူၤကိးဒံကိးဂၤဒဲးနီၤ လဲၤဟ့ၣ်ဂံၢ်ဘါယၤ ဒီးယဒီပုၢ်ဒီဝဲၢ်လၢကီၢ်လါ ယဒီပုၢ်ဒီဝဲၢ်လၢ အဝဲဒၣ်ကီၢ်သၢဘ့ၣ်တဘ့ၣ်နီၤ ယစံးဘျုးနၤတလၢာ်တကၠီဘၣ်. ကၠီဒံနိတဂၤအံၤ အအိၣ်မူယိယိဖိ အအိၣ်မူညီညီဖိလီၤ. နာ်က့ၤခီဒီး စံးဘျုးနၤလၢနဟ့ၣ်ဂံၢ်ဟ့ၣ်ဘါအီၤ လၢ YouTube channel နကွၢ်တၢ်အဃိသတးန့ၣ် မ်တၢ်ထံတၢ်တီအယွၤလၢ အသံတသ့အိၣ်တဖျါတကဘၣ်တဂၤန့ၣ်နီၤ က့ၤလီၤကွၢ်လီၤသုနီၤ ကဆိၣ်ဂ့ၤဆိၣ်ဝါသု ကတိစၢၤမၤစၢၤသု ကကဟုကယာ်သုအဒိၣ်အမုၢ် သုတၢ်ကူၣ်ထီၣ်ဖးလီၤလၢစံးဝါယဲၢ်ကျိၤမ့ၢ်ဂ့ၤ လၢတၢ်ဖံးအီၣ်မၤအီၣ်လဲၤထီၣ်လဲၤထီမ့ၢ်ဂ့ၤ မ်ကတုၤဒၣ်ဝဲလၢဖီတၢၢ် အဝဲမ့ၢ်ယတၢ်ဆၢဂ့ၤဒီပုၢ်ဝဲၢ် လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်က့ၤအါန့ၣ်လီၤ. တၢ်ဘျုး.